ကိးဂၤဒဲး, တနံၤညါအံၤန့ၣ် လါ December 27 သီ 2020 မ့ၢ်ဝဲဒၣ် Sunday မုၢ်ဒဲးဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News ကီၢ်အမဲရကၤန့ၣ်လီၤ. ဒီးယၤမူမွဲကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤအခိၣ်တီမ့ၢ်ဝဲဒၣ် မ့ၢ်တုၤဃီဝဲဒၣ်လၢ 2028 န့ၣ် တရူးကီၢ်ကကဲထီၣ်ဝဲဒၣ်ထံကီၢ်တဘ့ၣ်လၢ အမုၢ်ကျိၤဝဲၤကွာ်အဂံၢ်ဆူၣ်ကတၢၢ်ဝဲဒၣ်လၢဟီၣ်ခိၣ်ချၢန့ၣ်လီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်လဲၣ်နီၤ, တဲဝဲဒၣ် တရူးကီၢ်န့ၣ်နီၤ တယံာ်ဘၣ်န့ၣ်နီၤ အဝဲကလဲၤဝဲဒၣ်လၢကီၢ်အမဲရကၤအမဲာ်ညါနီၤ, ဆူမဲာ်ညါ 5 နံၣ်, တယံာ်ဘၣ်စံးတၢ်န့ၣ် ဆူမဲာ်ညါ 5 နံၣ်လီၤ. အဝဲကလဲၤဝဲဒၣ်လၢကီၢ်အမဲရကၤအမဲာ်ညါ ဒီးကကဲထီၣ်ဝဲဒၣ်ဟီၣ်ခိၣ်ချၢနီၤ, ထံကီၢ်တဘ့ၣ်လၢအမုၢ်ကျိၤဝဲၤကွာ်အဂံၢ်ဆူၣ်ကတၢၢ် အဝဲကဒိၣ်စိဝဲဒၣ်လၢ အဝဲန့ၣ်ဟီၣ်ခိၣ်ချၢမုၢ်ကျိၤဝဲၤကွာ်အဖီခိၣ်, ဒီးတဲဒၣ်တၢ်ဝဲအံၤန့ၣ်နီၤ ဘၣ်ထွဲဝဲဒၣ်ဒီး COVID-19 pandemic မ့ၢ်နီၤ, coronavirus pandemic တၢ်ဆါတသရိာ်လၢအရၤလီၤသးဝဲအံၤန့ၣ်နီၤ, ဟ့ၣ်ဝဲဒၣ်ကျဲလၢတၢ်ဂံၢ်ဆူၣ်လၢတရူးကီၢ်အဃိသတးန့ၣ်နီၤ, ဆူမဲာ်ညါ 5 နံၣ်န့ၣ် အဝဲသ့ၣ်ထံကီၢ်န့ၣ်နီၤ အဂံၢ်ဆူၣ်ကတၢၢ်ဝဲဒၣ်လၢဟီၣ်ခိၣ်ချၢလၢမုၢ်ကျိၤဝဲၤကွာ်တပၤန့ၣ်လီၤ. ဒီးတၢ်ဝဲအံၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢနီၤ တၢ်ကရၢကရိလၢအမၤဒၣ် research နီၤ, ဃိထံသ့ၣ်ညါဝဲဒၣ်တၢ်နီၤ, ပာ်ခိၣ်ပာ်ကီၤဝဲဒၣ်တၢ်ကစီၣ်သ့ၣ်တဖၣ် ဒီးမၤဝဲဒၣ်တၢ်ဆၢတဲာ်မ့ၢ်နီၤ, research အဃိသတးန့ၣ်နီၤ တၢ်ကရၢကရိဝဲအံၤအမံၤမ့ၢ်ဝဲဒၣ် The Centre for Economics and Business Research နီၤ, CEBR နီၤ, လၢအဖုၣ်န့ၣ် ပကိးလၢ CEBR နီၤ, ဒီး CEBR တဲဝဲဒၣ်နီၤ, မ့ၢ်တုၤဃီၤဝဲဒၣ်လၢ 2028 န့ၣ် တရူးကီၢ်အဂံၢ်ကဆူၣ်ဒိၣ်ကတၢၢ်လၢဟီၣ်ခိၣ်ချၢလၢမုၢ်ကျိၤဝဲၤကွာ်တပၤန့ၣ်လီၤ. ဒီး CEBR တဲဝဲဒၣ်မ့ၢ်နီၤ, တရူးကီၢ်ဒီးကီၢ်အမဲရကၤန့ၣ်နီၤ အဝဲသ့ၣ်ဂဲၤလိာ်ဝဲဒၣ်လၢတၢ်စိကမီၤနီၤ, ဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ်န့ၣ်နီၤ အိၣ်ဝဲဒၣ်ဖးယံာ်လံနီၤ, ဒီးအဝဲန့ၣ် တၢ်ဆူးတၢ်ဆါလၢအရၤလီၤသးခဲအံၤလၢအမ့ၢ်ဒၣ် COVID-19 ဝဲအံၤန့ၣ်နီၤ, အတဲဝဲဒၣ်မ့ၢ်နီၤ ဟ့ၣ်ဝဲဒၣ်ကျဲအဂ့ၤလၢတရူးကီၢ်အဂီၢ်နီၤ, ဒီးတဲဝဲဒၣ်နမ့ၢ်ကွၢ်ဝဲဒၣ်လၢတရူးကီၢ်ဟံးဝဲဒၣ် ဂ့ၢ်ဝီဟံးမူဟံးဒါဝဲဒၣ်လၢတၢ်ကၢဃာ်ဝဲဒၣ်တၢ်ဆူးတၢ်ဆါဝဲအံၤန့ၣ်နီၤ, skillful မ့ၢ်နီၤ, တဲဒၣ်တၢ်သ့တၢ်ဘၣ်ဂ့ၤမးနီၤ, ဒီးဘၣ်မနုၤအဃိလဲၣ်နီၤ, coronavirus တၢ်ဆါဃၣ်ရၤလီၤသးလၢတရူးကီၢ်လၢ 2019 ဘူးကလၢာ်ဖဲန့ၣ်နီၤ, ဖဲန့ၣ်န့ၣ်နီၤ အထံကီၢ်န့ၣ် အဝဲသ့ၣ်တဖၣ်န့ၣ်နီၤ မၤဝဲဒၣ် shutdown နီၤ, shutdown ဝဲဒၣ်တဘျီဃီမၤဒၣ်ဃံဃံနီၤ, ဒီးတုၤလီၤဝဲဒၣ်လၢအဝဲန့ၣ် March န့ၣ်နီၤ အဝဲကၢဃာ်ဝဲဒၣ်တၢ်ဆူးတၢ်ဆါတခါအံၤန့ၣ်နီၤ, အဃိသတးန့ၣ်နီၤ လၢအဝဲန့ၣ် အခီၣ်ထံးနီၤ quarter နီၤ ဒ်သိးတနံၣ်န့ၣ် ပပာ်လီၤဒၣ်လွံၢ်ကုၢ်မ့ၢ်နီၤ, အခီၣ်ထံးတကုၢ်န့ၣ်နီၤ တဲဝဲဒၣ် အဝဲသ့ၣ် ထံကီၢ်အ GDP မ့ၢ်နီၤ, GDP န့ၣ်ကဲဒၣ် gross domestic product နီၤ, GDP ဒီး GDP န့ၣ်ကဲမနုၤလဲၣ်နီၤ, GDP န့ၣ်ကဲဒၣ်တၢ်ထိၣ်ကွၢ်ဒွးကွၢ်ဝဲဒၣ် ထံကီၢ်တဘ့ၣ်ဝဲန့ၣ်နီၤ အမုၢ်ကျိၤဝဲၤကွာ်နီၤ ဒိၣ်ဆံးအါလဲၣ်နီၤ, ထိၣ်ကွၢ်ဒွးကွၢ်ဝဲဒၣ်ခီဖျိလၢနီၤ အဝဲန့ၣ်ထံဖိကီၢ်ဖိအတၢ်ဟဲနုာ်နီၤ, အဃိသတးန့ၣ် ထံကီၢ်တဘ့ၣ်တဘ့ၣ်လၢထံဖိကီၢ်ဖိအတၢ်ဟဲနုာ်အါန့ၣ်မ့ၢ်ဒၣ် ထံကီၢ်လၢအထူးတီၤအီၤဒိၣ် နမ့ၢ်ထိၣ်သတြီၤကွၢ်ဝဲဒၣ် ကီၢ်အမဲရကၤန့ၣ်နီၤ တနံၤတနံၤန့ၣ် ပအီၣ်ဒၣ်လၢာ်ဆံးအါလဲၣ် ထိၣ်သတြီၤဒီးကီၢ်ပယီၤတနံၤတနံၤန့ၣ်နီၤ တၢ်ဟဲနုာ်အိၣ်ဆံးအါဒီးလၢာ်ဆံးအါလဲၣ်, အဃိသတးန့ၣ်မ့ၢ်နီၤ GDP န့ၣ်ကဲဝဲဒၣ် တၢ်ထိၣ်ကွၢ်ဒွးကွၢ်ဝဲဒၣ်ထံကီၢ်တဘ့ၣ်ဘ့ၣ်အမုၢ်ကျိၤဝဲၤကွာ်အ size မ့ၢ်နီၤ အဒိၣ်ဝဲဒၣ်ဆံးအါဆံးအါမ့ၢ်နီၤ, ဒီးတဲဒၣ်တုၤလီၤဝဲဒၣ်လၢလါ July ဖဲန့ၣ်န့ၣ်နီၤ တရူးကီၢ်အ GDP န့ၣ်နီၤ က့ၤထီၣ်ကဒါက့ၤဝဲဒၣ် 3.2% မ့ၢ်နီၤ, ထိၣ်သတြီၤဝဲဒၣ်လၢအပူၤကွံာ်တနံၤန့ၣ်နီၤ, ဒ်န့ၣ်အသိးနီၤ CEBR တဲစ့ၢ်ကီးဝဲဒၣ်လၢနီၤ တရူးကီၢ်န့ၣ်နီၤ အမုၢ်ကျိၤဝဲၤကွာ် ကဒိၣ်ထီၣ်ဝဲဒၣ်နီၤ 5.7 မျးကယၤနီၤ, လၢနံၣ်လၢကဟဲ 2021 တုၤဝဲဒၣ်လၢ 2025 န့ၣ် ကဒိၣ်ထီၣ်ဝဲဒၣ်တပယူာ်ဃီ ကထီၣ်ဝဲဒၣ်တပယူာ်ဃီနီၤ, ဒီး 2025 ဆူအဝဲန့ၣ်အမဲာ်ညါနီၤ 2026 တုၤဝဲဒၣ်လၢ 2030 န့ၣ် ကက့ၤလီၤက့ၤဝဲဒၣ်လၢ 4.5% နီၤ, ကက့ၤလီၤက့ၤဒၣ်တစဲးဖိလီၤမ့ၢ်နီၤ, အဃိသတးန့ၣ်နီၤ 5.7 မျးကယၤန့ၣ် ဖးဂ့ၤညါ ဘၣ်မနုၤဃိလဲၣ်နီၤ, နမ့ၢ်ကွၢ်ဝဲဒၣ်လၢကီၢ်အမဲရကၤန့ၣ် ခဲခဲအံၤန့ၣ်နီၤ ပှၤထံဖိကီၢ်ဖိသံဝဲဒၣ်န့ၣ် သၢကလီၢ်သၢကလးနီၤ လၢ COVID-19 အဃိ, ဒီးတရူးကီၢ်န့ၣ် သံဒၣ်ထဲလီၤလၢ 4770 လီၤနီၤ, အဃိသတးန့ၣ် တဲဒၣ်ကီၢ်အမဲရကၤန့ၣ်နီၤ မ့ၢ်တုၤဝဲဒၣ်လၢ 2021 ပူၤန့ၣ် အမုၢ်ကျိၤဝဲၤကွာ်န့ၣ် အဂံၢ်ကဆူၣ်ထီၣ်က့ၤ ဘၣ်ဆၣ်ဒီးနီၤ လၢ 2022 အပူၤတုၤလၢ 2024 န့ၣ် အမုၢ်ကျိၤဝဲၤကွာ်ကထီၣ်ဒၣ်ထဲလီၤလၢ 1.9 မျးကယၤလီၤ. မုၢ်ကၢၢ်န့ၣ် တရူးအတၢ်န့ၣ်ထီၣ်ဝဲဒၣ်ဆံးအါလဲၣ် 5.7 မျးကယၤညါနီၤ. အဃိသတးန့ၣ် ထိၣ်သတြီၤဒီးအမဲရကၤန့ၣ်နီၤ မုၢ်ကျိၤဝဲၤကွာ်ကဂ့ၤထီၣ်ဒၣ် 1.9 မျးကယၤလီၤ. ဒီးမ့ၢ်တုၤဝဲဒၣ်လၢ အဝဲန့ၣ် 2024 န့ၣ်နီၤ ကက့ၤလီၤက့ၤဝဲဒၣ်လၢ 1.6% န့ၣ်လီၤ. အဃိသတးန့ၣ် ကီၢ်အမဲရကၤမုၢ်ကျိၤဝဲၤကွာ်န့ၣ် ကထီၣ်ဒၣ်တစဲးဖိလီၤနီၤ. ဘျီဒ်န့ၣ်ကက့ၤလီၤကွၢ်နီၤ ကီၢ်အမဲရကၤန့ၣ်နီၤ လၢအဝဲန့ၣ် အခီၣ်ထံးနီၤ quarter, first quarter of the year နီၤ အဝဲန့ၣ် စးထီၣ်လၢတၢ်ဆူးတၢ်ဆါလီၤန့ၣ် မုၢ်ကျိၤဝဲၤကွာ်န့ၣ် လီၤဝဲဒၣ် 31.4% ညါနီၤ. ပှၤတၢ်ဖံးတၢ်မၤတအိၣ်သ့ၣ်အိၣ်ဝဲဒၣ်လၢအကွဲၢ်ကွဲၢ်နီၤ. မ့ၢ်ဝံၤန့ၣ်နီၤ တုၤလီၤဝဲဒၣ်လၢနံၣ်ဘူးကတၢၢ်န့ၣ်နီၤ က့ၤထီၣ်က့ၤဝဲဒၣ်နီၤ 33.1% နီၤ က့ၤထီၣ်က့ၤဝဲနီၤ. ဘၣ်ဆၣ်ဒီးနီၤ တဲဝဲဒၣ်လၢအဝဲန့ၣ် နမ့ၢ်ထိၣ်သတြီၤဝဲဒၣ်လၢတချုးဒံးတၢ်ဆါလီၤန့ၣ်နီၤ အဝဲန့ၣ်မ့ၢ်ဒၣ်တၢ်တစဲးဖိလီၤ. ဒီးနမ့ၢ်ကွၢ်ဝဲဒၣ်လၢ Japan န့ၣ်နီၤ တဲဒၣ်မ့မ့ၢ် Japan ထံကီၢ်န့ၣ် အမုၢ်ကျိၤဝဲၤကွာ်န့ၣ်နီၤ တၢ်ဆီတလဲတအိၣ်ကဲဆိဘၣ်မ့ၢ်နီၤ. လၢဆူမဲာ်ညါနံၣ် 10 တီၢ်ပူၤန့ၣ်နီၤ ကလဲၤဒၣ်ကဘၢဘၢဒ်အလဲၤညီနုၢ်ဝဲအသိးနီၤ. ဒီးတဲဒၣ် တရူးမ့ၢ်ထီၣ်က့ၤလၢမဲာ်ညါန့ၣ်နီၤ Germany ကကဲထီၣ်ဝဲဒၣ်ထံကီၢ် အပူၤကွံာ်န့ၣ် Germany ကဲထံကီၢ်လွံၢ်ဘ့ၣ်တဘ့ၣ်လၢအမုၢ်ကျိၤဝဲၤကွာ်ဂ့ၤဆူၣ်ကတၢၢ်လၢဟီၣ်ခိၣ်ချၢနီၤ. ဒီးတရူးမ့ၢ်ထီၣ်က့ၤလီၤန့ၣ်နီၤ အဝဲန့ၣ် Germany ကကဲထီၣ်ဝဲဒၣ်ထံကီၢ် အဝဲန့ၣ် ယဲၢ်ဘ့ၣ်တဘ့ၣ်လၢအဂ့ၤဆူၣ်လၢဟီၣ်ခိၣ်ချၢလၢမုၢ်ကျိၤဝဲၤကွာ်တပၤကလီၤက့ၤလၢအဖီလာ်မ့ၢ်နီၤ. ဒီး UK န့ၣ်နီၤ United Kingdom န့ၣ် ခဲခဲအံၤန့ၣ် အိၣ်ဝဲဒၣ်လၢနီၣ်ဂံၢ်ယဲၢ်မ့ၢ်နီၤ. ဒီးမ့ၢ်တုၤဝဲဒၣ်လၢ 2024 န့ၣ်နီၤ ကက့ၤလီၤက့ၤဝဲဒၣ်လၢနီၣ်ဂံၢ်ဃုမ့ၢ်နီၤ လၢအမုၢ်ကျိၤဝဲၤကွာ်ဂ့ၤဆူၣ်န့ၣ် ကက့ၤလီၤက့ၤလၢနီၣ်ဂံၢ်ဃုနီၤ. ဒီးအဝဲန့ၣ် ဘၣ်ဆၣ်ဒီးမ့ၢ်ကွၢ်လၢအ GDP မ့ၢ်နီၤ ထံဖိကီၢ်ဖိတၢ်ဟဲနုာ်အီၤဒ်န့ၣ် လၢ dollar တပၤန့ၣ်အီၤဒ်န့ၣ်နီၤ ကအါဒိၣ်န့ၢ်ဒံးဝဲဒၣ် 23% နီၤ ထိၣ်သတြီၤဒီး France န့ၣ်နီၤ မ့ၢ်တုၤဝဲဒၣ်လၢ 2035 န့ၣ်နီၤ UK န့ၣ်နီၤ အဝဲသ့ၣ်အ GDP ကအါဒံးဝဲဒၣ် ကအါဒိၣ်န့ၢ်ဒံး France န့ၣ် 23% နီၤ. ဒီး CEBR တဲစ့ၢ်ကီးဝဲဒၣ်လၢနီၤ အဝဲန့ၣ် တၢ်ဆူးတၢ်ဆါဝဲအံၤန့ၣ်နီၤ လီၤမ့ၢ်ဝံၤန့ၣ်မ့ၢ်နီၤ မုၢ်ကျိၤဝဲၤကွာ်န့ၣ်နီၤ တမ့ၢ်လၢအဝဲန့ၣ် ကလဲၤအသးကဘှၢလီၤဒိၣ်န့ၢ်ဒံးအပူၤကွံာ်ဘၣ်. ဘၣ်ဆၣ်ဒီးနီၤ စ့သ့ၣ်မတၤသ့ၣ်န့ၣ်နီၤ အလုၢ်အပှ့ၤကစှၤလီၤမ့ၢ်နီၤ အဝဲန့ၣ် inflation မ့ၢ်နီၤ စ့သ့ၣ်အလုၢ်အပှ့ၤကစှၤလီၤ. ဘၣ်မနုၤဃိလဲၣ်နီၤ ပဒိၣ်သ့ၣ်တဖၣ်သ့ၣ် အဝဲသ့ၣ်ဟံးလိာ်ဝဲဒၣ်စ့အါမးအဃိသတးန့ၣ်နီၤ စ့အလုၢ်အပှ့ၤကစှၤလီၤ. အဃိသတးန့ၣ်နီၤ အဘူးတၢ်သုလၢကီၢ်အမဲရကၤန့ၣ် ပဒိၣ်ထုးထီၣ်ဝဲဒၣ်စ့ ဆံးအါလဲၣ်နီၤ ထဲဒၣ်လီၤလၢအဝဲန့ၣ် တၢ်ဆါလီၤဝဲ 7 လါ 8 လါပူၤန့ၣ် ပဒိၣ်ထုးထီၣ်စ့လၢ trillion သ့ၣ်တဖၣ် ဒီးစ့တဖၣ်အံၤန့ၣ် တမ့ၢ်ဝဲဒၣ် စ့စဲးကလံၤအိၣ်ဒီးထုးထီၣ်ဖဲအသးဘၣ်. အဝဲသ့ၣ်ဘၣ်က့ၤလီၤက့ၤဝဲ ဘၣ်က့ၤမၤပှဲၤက့ၤဝဲအဃိသတးန့ၣ်နီၤ မ့ၢ်ဝဲဒၣ်ဒ့ကမၣ်ဖးဒိၣ်တခါမ့ၢ်နီၤ. အဃိသတးန့ၣ် ဆူမဲာ်ညါန့ၣ်နီၤ စ့အလုၢ်အပှ့ၤကလီၤမ့ၢ်နီၤ အဝဲန့ၣ် inflation ကအိၣ်ထီၣ်တမ့ၢ်ထဲကီၢ်အမဲရကၤဘၣ်နီၤ ထံကီၢ်တဘျုးဘ့ၣ်လၢဟီၣ်ခိၣ်ချၢနီၤ. အဃိသတးန့ၣ် အဝဲန့ၣ် တၢ်ဂ့ၢ်တၢ်ကျိၤခဲလၢာ်လၢအဝဲသ့ၣ်ပာ်ဖှိၣ်ဝဲနီၤ CEBR ပာ်ဖှိၣ်ဝဲအံၤန့ၣ်နီၤ အဝဲသ့ၣ်ထိၣ်ကွၢ်ဒွးကွၢ်ဝဲလၢနီၤ တရူးကီၢ်န့ၣ်နီၤ တုၤလီၤဝဲဒၣ်လၢ 2028 န့ၣ် ကမ့ၢ်ဒၣ်ထံကီၢ်တဘ့ၣ်လၢအစိကမီၤဒိၣ်ကတၢၢ်လၢဟီၣ်ခိၣ်ချၢလၢမုၢ်ကျိၤဝဲၤကွာ်တပၤန့ၣ်လီၤ. အဃိသတးန့ၣ် ကီၢ်အမဲရကၤနီၤ မ့ၢ်တအဲၣ်ဒိးအိၣ်လၢတရူးအလီၢ်ခံဘၣ်န့ၣ် အဝဲသ့ၣ်ကဘၣ်ဂုာ်ဝဲသပှၢ်လီၤနီၤ. အ့ၣ်လိာ်သးလၢ Democrat ဒီး Republican လၢန့ၣ်နီၤ အဝဲန့ၣ်တၢ်ဆၢကတီၢ်တအိၣ်ဘၣ်နီၤ. ဘၣ်မနုၤဃိလဲၣ် ဘၣ်ဂုာ်လဲၤဝဲလၢတရူးမဲာ်ညါနီၤ. ဒ်န့ၣ်အသိးထံဖိကီၢ်ဖိစ့ၢ်ကီး တၢ်ဃူတၢ်ဖိးဘၣ်အိၣ်နီၤ. နမ့ၢ်ကွၢ်န့ၣ် ကီၢ်အမဲရကၤတၢ်လီၤမုၢ်လီၤဖးအါမးအဃိသတးန့ၣ် ပကဃၣ်ဝဲဒၣ် COVID-19 တၢ်ဆါတန့ၢ်ဝဲဘၣ်လၢကျဲဒ်န့ၣ်အဃိနီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢတဟါညါအံၤ ဆၢမုၢ်လၢ်လၢကကဲဘျုးလၢသုဂီၢ်. သုမ့မ့ၢ်ပှၤကွၢ်တၢ်ကစီၣ်လၢအဆိကတၢၢ်တဘျီအံၤန့ၣ်နီၤ သးပ့ၤနီၣ် subscribe လၢ channel ဖီလာ်တဂ့ၤ, ဟ့ၣ် thumbs up ဒီးကွဲးလီၤစ့ၢ်ကီးသု comment တဖၣ်န့ၣ်တက့ၢ်. တၢ်ဘျုး.